ဂီၤနံၤဟါနၤလၢပှၤဖှီၣ်ဖိခဲလၢာ်, ဒုးသ့ၣ်ညါသုတၢ်ကစီၣ်အါမံၤတနံၤညါအံၤ, ကဒုးသ့ၣ်ညါသုတၢ်ကစီၣ်တဘျုးခါန့ၣ်လီၤ. တၢ်ကစီၣ်ခီၣ်ထံးတၢတခါန့ၣ်နီၤ, အဝဲသုးမီၤစိရိၤန့ၣ် အဝဲလဲၤမၤန့ၢ်ဝဲဒၣ်မ့ၣ်ပိၢ်လၢ တရူးအ company ခီပညီတရူးထုးထီၣ်န့ၢ်အမ့ၣ်ပိၢ် ယီၤသ့ၣ်တဖၣ်မး, မ့ၣ်ပိၢ်ယီၤမ့ၢ် မ့ၣ်ပိၢ်ဆဲးမ့ၢ်ဂ့ၤနီၤ, လဲၤဟံးထုးအီၤလၢ သုးမီၤစိရိၤထုးအီၤလၢတရူး company အိၣ်ရးထုးနီၤ, ဒီးလၢမကွေးတိုင်း စစ်ကိုင်းတိုင်းတကပၤန့ၣ်နီၤ လဲၤဆဲးလီၤဝဲဒီးဒီဒီထၢ, ဆဲးလီၤမ့ၣ်ပိၢ်ယီၤလၢဒီဒီထၢ, ဒီး PDF လၢ န့ၣ်တကပၤနီၤ PDF လၢမကွေးတိုင်းမ့ၢ် စစ်ကိုင်းတိုင်းမ့ၢ် အဝဲသ့ၣ်တဖၣ် အိၣ်ဒီး တၢ်သ့တၢ်ဘၣ်လၢကထုးထီၣ်မ့ၣ်ပိၢ်အဃိသတးဒီး အဝဲသ့ၣ်တဖၣ်ထုးထီၣ်န့ၢ်ဝဲဒၣ်, လၢတၢ်လီၢ်ဖဲခဲအံၤန့ၣ် သုးထုးထီၣ်သုးမီၤစိရိၤမ့ၣ်ပိၢ်နံၤလံဝဲဒၣ် 78 ဖျၢၣ်လံနီၤ, နီၤသုးမီၤစိရိၤဆဲးလီၤမ့ၣ်ပိၢ်ဒီဒူၣ်နီၤဒီးခဲအံၤန့ၣ် အဝဲထုးထီၣ်န့ၢ်လံ 78 ဖျၢၣ်လံ, ဒီးအဝဲသ့ၣ်တဖၣ်န့ၣ် တဲဝဲဒၣ်လၢ မ့ၣ်ပိၢ်လၢအထုးအဝဲကန့ၢ်တဖၣ်အံၤန့ၣ် ကသူကဒါက့ၤဝဲလၢတၢ်မၤဒၢးသုးမီၤစိရိၤန့ၣ်လီၤ. အဝဲမ့ၢ်ကစီၣ်ခီၣ်ထံးတၢတခါ, ဒီးပထံၣ်ဘၣ်လၢ အဝဲသ့ၣ်တဖၣ်န့ၣ် တၢ်ရှဲဝဲဒၣ်မ့ၣ်ပိၢ်န့ၣ် တၢ်မၤပျီမ့ၣ်ပိၢ်အံၤန့ၣ် အဝဲသ့ၣ်တၢ်သ့တၢ်ဘၣ်အိၣ်အါမး, အဃိသတးဒီး ရှဲဝဲန့ၣ်ဖးအါဒီးဆူမဲာ်ညါ ရှဲကန့ၢ်အါထီၣ်ဒ်န့ၣ်လီၤ. အဝဲမ့ၢ်တၢ်ကစီၣ်တၢတခါလၢ အဝဲအံၤဒုးဒုးသ့ၣ်ညါသုနီၤ, ဒီးခံခါတခါ သုးမီၤစိရိၤခဲအံၤန့ၣ် အဝဲဘၣ်ယိၣ်ဝဲဒၣ်လၢ အဝဲမ့ၣ်ပိၢ်သ့ၣ်တဖၣ်န့ၣ် အဝဲ PDF မ့ၢ်နီၤ ကလုာ်ဒူၣ်သ့ၣ်တဖၣ် ကသူဝဲဒီးကမၤပိၢ်ဝဲဒၣ်လၢအတၢ်လီၢ်အါတီၤ, အဃိသတးဒီး အဝဲဘၣ်ယိၣ်ဝဲတၢ်မး အဃိသတးဒီးခဲန့ၣ် အဝဲမၤလီၤပှ့ၤန့ၢ်ဝဲဒၣ် တၢ်မၤ ခီပညီတၢ်ဃုမ့ၣ်ပိၢ်မး, တၢ်ဃုမ့ၣ်ပိၢ်လၢအပတီၢ်ထီတခါအံၤနီၤ, အဝဲသုးမီၤစိရိၤဃုဝဲ ဃုဟံးန့ၢ်ဝဲဒၣ်တၢ်တခါအံၤ, ပှ့ၤန့ၢ်တၢ်တခါအံၤနီၤ ဒ်သိးလၢ ကမၤကွၢ်မ့ၣ်ပိၢ်ဖဲလဲၣ်ဖဲလဲၣ်နီၤ ကသ့ၣ်ညါဝဲ, ဒီးဒ်သိးဟီၣ်ဆှၢဝဲကသ့အဂီၢ်န့ၣ် ဝဲမ့ၢ်တၢ်ကစီၣ်ခံခါတခါလၢ သုးမီၤစိရိၤဃုန့ၢ်ဝဲဒၣ်တၢ်မၤကွၢ်မ့ၣ်ပိၢ်န့ၣ်လီၤ. ဒီးတၢ်ကစီၣ်ဂၤတခါ, သုးမီၤစိရိၤ အ ထောက်လှမ်းရေးနီၤ, ထောက်လှမ်းရေးတဂၤန့ၣ်နီၤ, သုးမီၤစိရိၤပျဲလီၤဝဲဒၣ်လၢ ကလဲၤ ထောက်လှမ်းတၢ်လၢအဝဲ ကညီကီၢ်စဲၣ်တကပၤမး ဒီးဖဲန့ၣ်န့ၣ် လၢ အဝဲသ့ၣ် အဝဲ ဖဲလၢလဲၤကျဲဒီးပှၤဖီၣ် ပှၤထံၣ်လၢကျဲပှၤဖီၣ်ဒီး အဝဲတဒိးခးဒိးဖီၣ်သးဘၣ်ဒီး လၢခံပှၤခးဒီးပှၤနံၤဘၣ်လၢအစိၤန့ၣ်လီၤ. ဒီးတၢ်ကစီၣ်ဂၤတခါ အခဲအံၤလၢ တၢ်ဒုးန့ၣ်အိၣ်ဝဲဒၣ်လၢတၢ်လီၢ်ကိးပူၤဒဲးလီၤလၢ အဝဲ စစ်ကိုင်းတိုင်းအိၣ် မကွေးတိုင်းအိၣ်ဒီးလၢ အဝဲ ရခိုင်ကီၢ်စဲၣ်မ့ၢ်ဂ့ၤအိၣ် လၢချင်းကီၢ်စဲၣ်မ့ၢ်ဂ့ၤအိၣ် လၢ အဝဲ ကချ့ၣ်ကီၢ်စဲၣ်အိၣ် ရှါကီၢ်စဲၣ်အိၣ် ကရ့ၣ်နံၣ်အိၣ် လၢကညီအိၣ် တၢ်ဒုးဝဲပှၤပာ်န့ၣ်လီၤ. ဒီးတၢ်ကစီၣ်အဂၤတခါန့ၣ်နီၤ လၢသုးက့ ယဲၢ်တကပၤန့ၣ်မ့ၢ်နီၤ အဝဲသုးမီၤစိရိၤ အသုးဖိခံဂၤ ဟဲက့ၤလီၤဆူသုးမီၤစိရိၤ သုး KNLA အအိၣ်အစုပူၤဒီးဟဲက့ၤစံၣ်ကီးတၢ်ဒီး ကျိသၢခိၣ်န့ၣ်လီၤ. ခီပညီ သုးဖိခံဂၤန့ၣ်စံၣ်ဖျိးဒီးဟဲက့ၤစံၣ်ကီးဒီးကျိသၢခိၣ် ဒီးဟဲက့ၤမၤသကိးတၢ်ဒီး အဝဲ KNLA န့ၣ်လီၤ. ဒီးကျိ ပာ်ဃုာ်ဒီးကျိသၣ်တနီၤစ့ၢ်ကီးန့ၣ်လီၤ. အဝဲသ့ၣ်တဖၣ်အံၤ အဝဲဟဲက့ၤဟ့ၣ်လီၤသးလၢ KNLA အိၣ်လီၤ. ဒီးတၢ်ကစီၣ်ဆူညါတခါန့ၣ်နီၤ လၢမၠးဝတံၣ်န့ၣ် ဘိပိာ်ထီၣ်ခံဖျၢၣ်, ဘိပိာ်ထီၣ်ခံဖျၢၣ်အဃိသတးန့ၣ်ဒီး အဝဲ BGF သ့ၣ်တဖၣ်န့ၣ်နီၤ အဝဲခဲအံၤ ဘၣ်ဃးလၢမၠးဝတံၣ်တၢ်လဲၤထီၣ်လဲၤလီၤန့ၣ် အဝဲသ့ၣ် မၤဃံးထီၣ်ဝဲဒၣ်ဒီး တပျဲလဲၤပှၤကညီဘၣ်န့ၣ်လီၤ. ဒီးတၢ်ကစီၣ်ဆူညါတခါန့ၣ်နီၤ အဝဲသုးမီၤစိရိၤန့ၣ် ခဲဝဲန့ၣ် အဝဲဟးဒွဲၣ်ပှၤဒူဖိသဝီဖိအဟံၣ်ခဲလၢာ်ခဲဆ့လီၤ. ခီပညီစံးန့ၣ် မၤဖှီၣ်လီၤဝဲအဃိသတးဒီး ဒွဲၣ်ဝဲဒၣ်ပှၤဒူဖိသဝီဖိအဟံၣ်ဃီန့ၣ် အဝဲလၢ ချင်းကီၢ်စဲၣ်မ့ၢ်ဂ့ၤနီၤ လၢချင်းကီၢ်စဲၣ်မ့ၢ်ဂ့ၤနီၤ စစ်ကိုင်းတိုင်း မကွေးတိုင်းန့ၣ် အဝဲသ့ၣ် သုးမီၤစိရိၤန့ၣ်ဒွဲၣ်ပှၤဟံၣ်ပှၤဃီအါကတၢၢ်လီၤလၢတၢ်လီၢ်န့ၣ်တဖၣ်န့ၣ် ဒီးအဝဲန့ၣ်မ့ၢ်တၢ်တခါလၢ အဝဲသုးမီၤစိရိၤသူညီနုၢ်ဝဲဒၣ်လၢမၤဖှီၣ်လီၤဝဲဒၣ်ထံဖိကီၢ်ဖိ, မၤဖှီၣ်လီၤဝဲဒၣ်ပှၤလၢ အကမၤစၢၤဝဲဒၣ် ပှၤထီဒါအီၤသ့ၣ်တဖၣ်န့ၣ်မ့ၢ် ခီပညီစံးန့ၣ် ကလုာ်ဒူၣ်သုးမ့ၢ်ဂ့ၤ PDF သုးမ့ၢ်ဂ့ၤနီၤ CDM မ့ၢ်ခဲလၢာ်ခဲဆ့န့ၣ် အဝဲသ့ၣ် ကမၤလၤကၢ်ဝဲဂ့ၤဘၣ်အဃိ သူဝဲဒၣ်လၢမၤဟးဂီၤထံဖိကီၢ်ဖိတၢ်လီၢ်တၢ်ကျဲန့ၣ်လီၤ. ဒီးတၢ်ကစီၣ်လၢအဂၤတခါန့ၣ်နီၤ ခဲအံၤ အဝဲ ကလုာ်ဒူၣ် လၢကရ့ၣ်နံၣ်တကပၤန့ၣ်နီၤ အဝဲလဲၤထီၣ်ပာ်ဖှိၣ်လိာ်သးဒီး အဝဲ KNLA သုးဒီးလဲၤထီၣ် မၤန့ၢ်ဝဲဒၣ် သုးမီၤစိရိၤတၢ်လီၢ်တဘျုးတီၤညါန့ၣ်လီၤ. တၢ်ဘျုးဒိၣ်မး. ဒီးတၢ်ကစီၣ်ကတၢၢ်တခါန့ၣ်မ့ၢ်ဝဲဒၣ်လၢ တၢ် ကီၢ်ပယီၤဖိတၢ်သံတၢ်ပှၢ်အစရီန့ၣ်လီၤ. ဖဲ 19 သီအနံၤန့ၣ် သုးမီၤစိရိၤ အဝဲဘၣ်တၢ်ခးအီၤလၢ အဝဲကလုာ်ဒူၣ်မ့ၢ်ဂ့ၤ PDF မ့ၢ်ဂ့ၤနီၤ, အဝဲသံဝဲဒၣ်ခဲလၢာ်န့ၣ် 43 ဂၤန့ၣ်လီၤ. အခီပညီအိၣ်ဒၣ်လၢအါတက့ၢ်လၢ စစ်ကိုင်းတိုင်း ဒီး မကွေးတိုင်း လီၤ. ဒီးအဝဲ ကရင်ပြည်နယ် မ့ၢ်အါတက့ၢ်လီၤမ့ၢ်နီၤ. ဒီးလၢအသီ 20 နံၤန့ၣ် သံဝဲဒၣ် 13 ဂၤ, 16 ဂၤ, 13 ဂၤ, ဒီးဖဲန့ၣ်မ့ၢ်ဒၣ်အါတက့ၢ်လၢ မကွေးတိုင်း ဒီး စစ်ကိုင်းတိုင်း လီၤနီၤ. ဒီးလီၤဆီဒၣ်တၢ်လၢ 21 သီ လါအီကူး 21 သီအနံၤတနံၤခါန့ၣ် သံဝဲဒၣ် 81 ဂၤနီၤ. အဝဲန့ၣ်လၢ စစ်ကိုင်းတိုင်း လဲၤလဲၤလီၤ. စစ်ကိုင်းတိုင်း လဲၤလဲၤ တနံၤဃီလၢ လါအီကူး 21 သီနံၤန့ၣ် သံဝဲဒၣ်ဂၤ 80 ဘျဲၣ်န့ၣ်လီၤ. အဝဲ ဒီးလၢ မကွေးတိုင်း န့ၣ် သံဒၣ်စှၤဂၤမ့ၢ်လၢ စစ်ကိုင်းတိုင်း န့ၣ် ခဲလၢာ်ခဲဆ့န့ၣ်လီၤ. အဃိသတးပကွၢ်လၢ PDF လၢ မကွေးတိုင်း မ့ၢ်ဂ့ၤ စစ်ကိုင်းတိုင်း မ့ၢ်ဂ့ၤ အဝဲသ့ၣ်မၤဒၢးဒုၣ်ဒါ တုၤအီၤထီၣ်ဘၣ်ဂ့ၤမး အဃိသတးဒီးကလုာ်ဒူၣ်သ့ၣ်တဖၣ် မၤသကိးတၢ်ဃူဃူတက့ၢ် တၢ်ဘျုးဒိၣ်မးန့ၣ်လီၤ.